ဒီးဝဲတဲဝဲသုတၢ်ကစီၣ်တခါနီၤ, တၢ်ပိာ်ခွါတဂၤအံၤမး အိၣ်အဟးလၢကျဲဘီဒုန့ၣ် အဟးမၤဒၢမၤလီၤပှၤကညီမးနီၤ, မၤဒၢပှၤကညီခဲလၢာ်ခဲဆ့န့ၣ် ပာ်ဝဲဒၣ်ဃိးဂၤ, ဒီးအကျါန့ၣ် ပှၤကိၢ်ပယီၤဖိပာ်ဝဲဒၣ်ခံဂၤမးနီၤ. တၢ်ကဲထီၣ်သးခါဒုဖဲယိၤကီၢ်ပူၤလီၤ, ကဲထီၣ်သးဖဲတလါညါမးနီၤ, လါဖဲ 10, 6 သီ, ကဲထီၣ်သးဖဲမဟါကတနံၤန့ၣ်မးနီၤ. ဒီးတၢ်ကဲထီၣ်သးကလဲၣ်န့ၣ် ပိာ်ခွါတဂၤမးနီၤ, အဝဲနီၣ်ဝဲဒၣ် ကါဘီဒုန့ၣ် အိၣ်အကစၢ်စံၣ်လီၤမးနီၤ. တၢ်ပိာ်ခွါအံၤ ပိာ်ခွါတဂၤဃီလၢကါအီရံအီၤ ပှၤဖီၣ်ချံသူသူတဂၤအံၤန့ၣ်, ဒီးပိာ်ခွါတဂၤအံၤန့ၣ် အအိၣ်ဝဲဒၣ် 39 နံၣ်, အကဲဝဲဒၣ်ယိၤထံဖိကီၢ်ဖိ အကဲပှၤယိၤဖိမးနီၤ. ဒီးဘီတဂၤန့ၣ် အိၣ်အိၣ်န့ၣ်ဧါ အနီၣ်ကါဘီစံၣ်လီၤလၢကါပူၤလီၤဒုန့ၣ် လဲၤထူပသ့ၣ်ဝဲဒၣ် ပှၤပိာ်ခွါတဂၤမးနီၤ. ပိာ်ခွါတဂၤကဲပှၤကိၢ်ပယီၤဖိလီၤ, မံၤမ့ၢ်ဝဲဒၣ်လၢမီၣ်ထွ့, ထူတံၢ်ဝဲန့ၣ် အတၢ်ကၢဆံၣ်အါလဲၣ်န့ၣ် အလီၤဃံၤဘီဒုဒီးတကးဝဲန့ၣ် အခိၣ်သးဃံလဲလၢအလီၢ်ခံတခါန့ၣ် အတပၤန့ၣ် အသ့ၣ်ဖးစ့ၢ်ကီးဝဲမးနီၤ. အမၤဒၢဝဲဒၣ်မီၣ်ထွ့ဝံၤလီၤဒုန့ၣ် လဲၤကဒီးလၢပှၤအသီတဂၤ ခံဂၤတဂၤ, ပှၤခံဂၤတဂၤန့ၣ်ကဲ အကဲပှၤကိၢ်ပယီၤဖိကဲလီၤ. အမံၤမ့ၢ်ဝဲဒၣ်လၢအီကၠီၣ်အူမးနီၤ, အလဲၤမၤဒၢဝဲ, ဒီးတၢ်ကလဲၤမၤဒၢအီကၠီၣ်အူဒီး အီကၠီၣ်အူန့ၣ်ကဲ ကသးကစံၣ်မးနီၤ, န့ၣ်ကဲ အဝဲဖံးထုးဝဲဒၣ်ဆ့ကၤဘီဒုန့ၣ် အလဲၤမၤဒၢမၤလီၤဝဲယဲနီၤမးနီၤ. လီၤဒုန့ၣ် ထူတံၢ်ဝဲဒၣ်အမဲာ်သၣ်ဖဲန့ၣ်, အမၤဒၢတၢ်ဝံၤလီၤဒုန့ၣ် နီၣ်ထီၣ်အကါဖျိးအလီၢ်ဘျီဒုန့ၣ် အလဲၤနီၣ်ကါဝဲလဲၤပတုာ်ဝဲဒၣ်လၢတီတီလၢကျဲခၢၣ်သးနီၤမးနီၤ. ဘျီဒုန့ၣ် ဖဲန့ၣ်အဆၢကတီၢ်န့ၣ် အကဲဝဲဒၣ်လၢ ပှၤဒီဖိပၢ်ခံဂၤန့ၣ် ဟဲနီၣ်ဒၣ်ကစၢ်ဒၣ်ဝဲစဲးကၢၢ်လီၤမးနီၤ. ဘၣ်ဆၣ်သနာ်က့န့ၣ် ပှၤတမၤတၢ်နီတမံၤဘၣ်, အဝဲလဲၤမၤဒၢဒီးပှၤဒီဖိပၢ်ခံဂၤန့ၣ်ကဒီးမးနီၤ. ပှၤဒီဖိပၢ်ခံဂၤဒုတသ့ၣ်ညါတကျၢၤနီတမံၤဘၣ်, မၤကၠီမၤကၠါလၢပှၤဟဲလီၤ ပှၤမၤဒၢအီၤကၢနီၤမး. ဝံၤလီၤဒု ပှၤမၤဒၢဝံၤလီၤဒု အဝဲက့ၤထီၣ်လၢကါဝီလဲၤတဲာ်ကဒီးဝဲဒၣ်ပှၤစဲးကၢၢ်တခိၣ်န့ၣ် ဝံၤဒု စဲးကၢၢ်တခိၣ်န့ၣ်ဟးဂီၤဒီးမးနီၤ. ဘျီဒုန့ၣ် အတဝံၤဒံးဘၣ်, အကစၢ်နီၣ်ထီၣ်ကါဝီဒုလဲၤဒီးလဲၤဘျီဒုန့ၣ် အထံၣ်စဲးကၢၢ်တခိၣ်ဟဲဃီၤဝဲန့ၣ် အဝဲတဲာ်လီၤဃံၤကဒီးဝဲဒၣ်စဲးကၢၢ်တခိၣ်န့ၣ်, ဘျီဒုန့ၣ် အလဲၤဃုပျၢ်သနာ်ဝဲဒၣ်ဒီးစဲးကၢၢ်ကစၢ်တဂၤအံၤမးနီၤ. ဝဲန့ၣ် အမၤဒၢမၤလီၤပှၤကညီခဲလၢာ်ခဲဆ့န့ၣ် ယဲၢ်ဂၤလံမးနီၤ. ဒီးဃုဂၤတဂၤဟီဒုန့ၣ် အဝဲလဲၤဃုဝဲဒၣ်ပျၢ်သနာ်ဒီးပှၤကၠိဖိပိာ်ခွါတဂၤ ဒီးဖိသၣ်ဖိတဂၤန့ၣ်ဟီဒုန့ၣ် ဖိသၣ်ကၠိဖိတဂၤန့ၣ်ဟီဒုန့ၣ် အဝဲတူၢ်ဒၣ်ကစၢ်ဖိမးနီၤ, ဟးလၢကျဲအဆၢကတီၢ်န့ၣ် တူၢ်ဖိလီၤဒု ဖဲန့ၣ်အဆၢကတီၢ်န့ၣ် အဝဲလဲၤဖီၣ်ထီၣ်ဝဲဒၣ်ပှၤဖိတဖျၢၣ်လီၤ တၢ်သ့ၣ်ဖးကွံာ်ဝဲဖဲန့ၣ်မးနီၤ. ဒီးတၢ်ဝံၤလီၤဒု ဖိတဖျၢၣ်န့ၣ်က့န့ၣ်က့ အသ့ၣ်ဖးဝဲစ့ၢ်ကီး. ဖဲန့ၣ်ဝံၤလီၢ်ခံန့ၣ် အတကတၢၢ်ဒံးဘၣ်, ဘၣ်ဆဲးနီၣ်ထီၣ်ဝဲဒၣ်အကါ, ဆဲးနီၣ်ဝဲဒၣ်အကါဘျီဒုန့ၣ် အလဲၤထံၣ်ဒီးလၢစဲးကၢၢ်ပတုာ်တခိၣ်မးနီၤ, အကဲဝဲဒၣ်လၢပှၤဝဲဒၣ်လါအိၣ်သးစၢ်တဂၤမးနီၤ. ဘျီဒုဖဲန့ၣ်န့ၣ် အလဲၤမၤဒၢမၤလီၤဝဲမးနီၤ, ဒီးလါအိၣ်ခွါတဂၤန့ၣ်က့န့ၣ် အတကျၢၤနီတမံၤယဲဘၣ်. မ့ၢ်ကၠီမ့ၢ်ကၠီလၢပှၤဟဲမၤဒၢမၤလီၤအီၤကဲန့ၣ်မးနီၤ. အဝဲတၢ်တနံၤန့ၣ် အဝဲမၤဒၢမၤလီၤပှၤကညီခဲလၢာ်ခဲဆ့န့ၣ်ဃိးဂၤမးနီၤ. ဒီးဖဲန့ၣ်ဝံၤလီၢ်ခံဘျီဒုန့ၣ် ပလံးန့ၣ် အသ့ၣ်ညါဝဲတၢ်ဂ့ၢ်တၢ်ကျိၤတခါဘျီဒုန့ၣ် ဟးလူၤဃုအီၤ, ဒီးလၢခံဘျီဒုန့ၣ် အဝဲချုးဝဲဒၣ်တၢ်ပိာ်ခွါတဂၤအံၤမးနီၤ. ဘျီဒုန့ၣ် အက့ၤကိးဝဲဒၣ်လၢပလံးရူမးနီၤ. ဘျီဒုန့ၣ် ပလံးစံးအီၤ, ဘၣ်မနုၤအဃိလၢနဘၣ်ဟးမၤပှၤကညီကဲန့ၣ်လဲၣ်မးနီၤ, နဟးလူၤစး နဟးလူၤမၤဒၢဆိပှၤကညီကဲန့ၣ်ဘၣ်လဲၣ်, ပလံးန့ၣ်စံးအီၤမး. ဒီးနဟးမၤပှၤကညီကဲန့ၣ် တၢ်ဂ့ၢ်တၢ်ကျိၤမနုၤလဲၣ်မးနီၤ, ဒီးပှၤကညီလၢနဟးမၤသ့ၣ်တဖၣ်န့ၣ်က့န့ၣ်က့န့ၣ် အဝဲသ့ၣ်ဟဲမၤကမၣ်ဘၣ်နၤမနုၤလဲၣ်မးနီၤ, အဝဲပလံးစံးအီၤကဲန့ၣ်. ဒီးဖဲပလံးစံးအီၤဝံၤလီၢ်ခံလီၤဒုန့ၣ် အဝဲမၤသးဒ်သိးဒီး ဘၣ်ဃးတၢ်ဂ့ၢ်တၢ်ကျိၤခါအံၤန့ၣ် အကစၢ်တနၢ်ဟူဘူၣ်ဘၣ် တသ့ၣ်ညါဘၣ်ဟီဧါ တမ့ၢ်အီၤဘၣ်ဟီဧါ. ဘျီဒုန့ၣ် ပလံးစံးအီၤသ့ၣ်န့ၣ်က့ မၤသးတနၢ်ဟူဘၣ်ဟီဧါ အကဲန့ၣ်မးနီၤ. ဘျီဒု အပၢ်မၤသး အသယိစီၣ်ဧါ မ့ၢ်မတၤလဲၣ်တသ့ၣ်ညါဘၣ်မးနီၤ. အဝဲမၤသးဒ်သိးလၢ တၢ်တခါအံၤန့ၣ် အတမ့ၢ်အီၤဘၣ်. ဘျီဒုန့ၣ် ပှၤဟးမၤဒၢမၤလီၤပှၤကညီခါအံၤ တမ့ၢ်ယၤဘၣ် မနုၤမတၤ အသယိစီၣ်ဝဲကဲန့ၣ်မးနီၤ. မၤသးဒ်သိးလၢ တနီၣ်သးဘၣ်ထံထံၣ် နီၣ်သးထံထံၣ် အကဲန့ၣ်မး. ဘျီဒုန့ၣ် အဝဲကွၢ်လၢအမိၣ်သးတဲဒၣ်န့ၣ် အတဲလီၤ. အတလိၤတဃီၤဒီးပလံးဒၣ်သံကွၢ်အီၤမးနီၤ. ဒီးလၢခံပလံးစံးစံးလီၤဒီး အဝဲက့ၤတဲကဒီးဝဲဒၣ်လၢ ပှၤသ့ၣ်တဖၣ်န့ၣ် လၢသးမၤဒၢအီၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် အဟဲမၤဒၢအသးဖိဆိမးနီၤ. ဒီးဒ်သိးအဝဲတဲဝဲအသိးန့ၣ်န့ၣ် အဝဲတဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အဟဲမၤဒၢမၤလီၤဝဲအဖိမးနီၤ. အဃိသတးန့ၣ် ပလံးန့ၣ်က့ က့ၤလၢသမံသမိးက့ၤဝဲဒၣ် ပှၤသ့ၣ်တဖၣ်လၢတၢ်မၤဒၢမၤလီၤဃိးဂၤအံၤမးနီၤ. ဒီးပှၤသ့ၣ်တဖၣ်န့ၣ် အတဲဝဲဒၣ်လၢ အတလဲၤမၤဘၣ်ပှၤတဂၤန့ၣ် အဖိနီတမံၤဘၣ်. ပှၤဂၤတခါန့ၣ် ပှၤတဂၤအံၤန့ၣ်က့ တထံၣ်ဘူးဝဲနီတဘျီဘၣ်, သ့ၣ်ညါဒီးတသ့ၣ်ညါဝဲစ့ၢ်ကီးဘၣ်မးနီၤ. အဝဲသ့ၣ် ပှၤလၢတၢ်မၤဒၢမၤလီၤသ့ၣ်တဖၣ်န့ၣ် တဲပၠးဘၣ်က့ၤဝဲဒၣ်ပလံးကဲန့ၣ်မးနီၤ. ဒီးအဝဲအပိစၢ်န့ၣ် အတဖျါလၢပိာ်မၣ်ဘၣ်မးနီၤ. အဃိသတးန့ၣ် အိၣ်အိၣ်ဘျီဒုန့ၣ် အကစၢ်ဟးမၤဒၢမၤလီၤပှၤကညီကဲန့ၣ်အဃိသတးန့ၣ် ဖဲန့ၣ်ဘျီဒုန့ၣ် ပလံးန့ၣ် စံးဝဲဒၣ်အဆံၣ်မးနီၤ. ဒီးဖဲန့ၣ်တၢ်စၢဖျါထီၣ်လၢပှၤတဂၤအံၤန့ၣ် အသူဝဲဒၣ်ကသံၣ်မူၤဘှီးမးနီၤ. ဒီးခီဖျိလၢအသူဝဲဒၣ်ကသံၣ်မူၤဘှီးကဲန့ၣ်အဃိသတးန့ၣ် ဘၣ်ဒီးတကးဘၣ်န့ၣ် ဟးမၤဒၢမၤလီၤ ပှၤကညီကဲန့ၣ်အဃိသတးန့ၣ် လၢခံန့ၣ် အဝဲပလံးသ့ၣ်တဖၣ်န့ၣ် ဖီၣ်အီၤလီၤမးနီၤ, က့ၤဖၢနုာ်အီၤလၢအဆိပူၤလီၤမးနီၤ. အဃိသတးန့ၣ် ပှၤတနီၤဒုးအတဲဝဲဒၣ်လၢ ပှၤတဂၤအံၤ ဟးမၤဒၢမၤလီၤပှၤကညီ မၤဒၢပှၤကညီက့ မၤဟးဂီၤပှၤတၢ်ဖိတၢ်လံၤက့အဃိသတးန့ၣ် မ့ၢ်အက့ၤ တၢ်ကျါန့ၣ် အက့ၤလီၤက့ၤဝဲကန့ၢ်က့ၤဧါ. အကစၢ်တဲဝဲလၢသးဖိခံဂၤန့ၣ် အမ့ၢ်ကန့ၣ် အနီၢ်ကီၢ်န့ၣ် အဖိအိၣ်မ့ၢ်နီၤ အဖိအိၣ်ခံဂၤ ဒီးခီဖျိလၢလဲၤအိၣ်ဝဲဒၣ်လၢထီၣ်ပူၤအဃိသတးန့ၣ် အကဲဝဲဒၣ်လၢပှၤတနီၤနီၤမ့ၢ်နီၤ ဟဲတဲဝဲဒၣ်လၢမ့ၢ်အဖိခံဂၤန့ၣ်က့န့ၣ် မ့ၢ်မတၤကကွၢ်ထွဲက့ၤဝဲလဲၣ် ဝံၤဒီးမတၤကလုၢ်အီၣ်လုၢ်အီက့ၤလဲၣ်နီၤ. အဃိသတးန့ၣ် ခီဖျိလၢပှၤတဂၤအံၤသူဝဲဒၣ်ကသံၣ်မူၤဘှီးအဃိသတးန့ၣ် တုၤလၢနသူကသံၣ်မူၤဘှီးလီၤဒုး တၢ်ထၢၣ်သူၣ်ထၢၣ်သး တၢ်ပၢသူၣ်ပၢသးတအိၣ်လီၤလီၤဒုးန့ၣ် အဝဲ နမၤဒၢၣ်မၤလီၤဘၣ်တၢ်သ့မ့ၢ်နီၤ. ဒီးတကးဒံးဘၣ်န့ၣ် တၢ်ဂ့ၢ်ကီလၢပိာ်ထွဲထီၣ်အခံန့ၣ် ကအိၣ်ဝဲအကလုာ်ကလုာ်လီၤ. အဝဲ လီၢ်ခံကတၢၢ်လီၤဒုးန့ၣ် အဝဲဘၣ်တၢ်ဖီၣ်အီၤ ဘၣ်လဲၤအိၣ်ဝဲဒၣ်လၢဃိာ်ပူၤ ဒီးတကးဘၣ်န့ၣ် အဝဲအိၣ်စ့ၢ်ကီးဒီးအဟံၣ်ဖိဃီဖိအဖိမ့ၢ်နီၤ. အဖိသ့ၣ်တဖၣ်န့ၣ်က့န့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲမ့ၢ်နီၤ. ဟံၣ်ပူၤဒုး အကဲတၢ်လၢမိၢ်ပၢ်ခံဂၤလၢနၤအရ့ဒိၣ်မ့ၢ်နီၤ. ပှၤသးပှၢ်တဲဝဲဒၣ်လၢ မိၢ်န့ၣ် မ့ၢ်တအိၣ်လၢၤဘၣ်န့ၣ် ဟံၣ်လီၤပှီၢ်တက့ၢ်မ့ၢ်နီၤ. ပၢ်မ့ၢ်တအိၣ်လၢၤဘၣ်ဒုး ဟံၣ်လီၤပှီၢ်ဒီဖျၢၣ်မ့ၢ်နီၤ. အဃိသတးန့ၣ် အဝဲကသူဝဲဒၣ်တၢ်ဆၢကတီၢ်လၢဃိာ်ပူၤန့ၣ် ပှဲၤနံၣ်ပှဲၤလါပှဲၤသီလဲၣ်ဒုး ပတသ့ၣ်ညါဘၣ်. အဃိသတးန့ၣ် လၢအဖိဂီၢ်ဒီးတၢ်ကီတၢ်ခဲ လၢအမါဂီၢ်ဒီးတၢ်ကီတၢ်ခဲလၢကဘၣ်ဒုးဒိးထီၣ်ဖိသ့ၣ်တဖၣ်မ့ၢ်နီၤ. အဃိသတးန့ၣ် နဆိကမိၣ်ကွၢ်နီၤ. အဃိသတးသမူသကိးနီၤ အဝဲ သုဝဲသုထံၣ်ကလဲၣ်သ့ၣ်ညါမ့ၢ်နီၤ. မ့မ့ၢ်ယၤဒုး ယထံၣ်လၢဘၣ်ဃးလၢ တၢ်မူၤတၢ်ဘှီးန့ၣ် အဒ်ဟ့ၣ် ပှၤကညီတၢ်ကဲဘျုးကဲဖှိၣ်နီတမံၤမံၤဘၣ်. တၢ်လၢနမ့ၢ်သူကသံၣ်မူၤဘှီးလီၤဒုး တၢ်ဂ့ၢ်ကီသ့ၣ်တဖၣ်န့ၣ် အကပိာ်ထွဲထီၣ်ခံဒီဒူၣ်ညါ ဟံၣ်ပူၤဃီပူၤ တၢ်တမုာ်တၢ်တခုၣ်ဘၣ် တၢ်အ့ၣ်လိာ်ဆိးက့လိာ် ဒီမါဝၤ တၢ်တဲအါလိာ်သးမး. ဒီးတကးဒံးဘၣ်န့ၣ် တၢ်ဂ့ၢ်ကီလၢပိာ်ထွဲထီၣ်ခံလၢဂုၤဂၤသ့ၣ်တဖၣ်ဒ်သိးလၢ အဝဲ တၢ်ဆူးတၢ်ဆါသ့ၣ်မ့ၢ်နီၤ. တၢ်လၢနမ့ၢ်သူကသံၣ်မူၤဘှီးယံာ်ဘၣ်ဒုးမးသး နခိၣ်နူာ်ခိၣ်ထံသ့ၣ်နာ်က့န့ၣ် အဘၣ်ဒိက့နီၤ. ဒီးဂၤတခါန့ၣ် အကဲဝဲဒၣ်လၢတၢ်ခါန့ၣ် ဘၣ်ဃးကသံၣ်မူၤဘှီးသ့ၣ်မတၤသ့ၣ်န့ၣ် အထီဒါဝဲဒၣ်ထံကီၢ်တၢ်ဘျၢမ့ၢ်နီၤ. အဃိသတးန့ၣ် နမ့ၢ် တုၤလၢနမ့ၢ်အီဘၣ်ဒုးန့ၣ် အကဲဒ်သိးလၢ အဝဲဒၣ်ထံကီၢ်ပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်ချုးနၤသ့ၣ်နာ်က့ဒီးညီက့မး မုၢ်နံၤခံကတၢၢ်န့ၣ် ဘၣ်လဲၤအိၣ်လၢထီၣ်ပူၤသ့ၣ်မတၤသ့ၣ်မ့ၢ်နီၤ. ခီဖျိလၢ တၢ်လၢတၢ်မူၤတၢ်ဘှီးန့ၣ် အဝဲအမူဒိၣ်မးမ့ၢ်နီၤ. အဃိသတးန့ၣ် နမ့ၢ်ဆိကမိၣ်ကွၢ်န့ၣ် တၢ်လၢကဟဲက့ၤပိာ်ထွဲထီၣ်အခံန့ၣ် တမ့ၢ်တၢ်မုာ်တၢ်လၤနီတမံၤမံၤဘၣ်. လီၢ်ခံကတၢၢ်န့ၣ် ကဟဲကၠိန့ၢ်ပှၤတၢ်သူၣ်အုးသးအုး တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီမ့ၢ်နီၤ. အဃိသတးန့ၣ် တၢ်တခါဒုးယထံၣ်လီၤမ့ၢ်နီၤ. မ့ၢ်သမူသကိးဂုၤဂၤဟီဒုးန့ၣ် မ့ၢ်သုတၢ်ထံၣ်ကလဲၣ်သ့ၣ်ညါဘၣ်မ့ၢ်နီၤ. မ့မ့ၢ်လၢယၤတဂၤဒုး ယထံၣ်လၢတၢ်လၢတၢ်သူတၢ်မူၤတၢ်ဘှီးန့ၣ် အတၢ်ကဲဘျုးကဲဖှိၣ်တအိၣ်နီတမံၤဧါမ့ၢ်နီၤ. အိၣ်ဒၣ်ထဲလၢဟဲကၠိက့ၤန့ၢ်ပှၤတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်လီၤမ့ၢ်နီၤ. အဃိသတးယထံၣ်တၢ်ကစီၣ်တခါအံၤအဃိသတးန့ၣ် ယအဲၣ်ဒိးဟဲတဲပၠးလၢသမူသကိးဂုၤဂၤသ့ၣ်တဖၣ်အိၣ်မ့ၢ်နီၤ. တၢ်ဘျုး.